ခီနီၤ, မ့ၢ်လီၤလီၤလီၤဝဲကဲက့ၤ သူဝဲကျီတၢ်ဖိတဲ မုၢ်မံထါအံၤ မူခိၣ်ဘၣ်ကိၣ်အိၣ်ဖျဲၣ်လီၤလံယၤ မုၢ်မံထါအံၤလီၤယၤ, အိၣ်ဖျဲၣ်လီၤမုၢ်မံထါဖဲအိၣ်, သ့ၣ်ညါ, တၢ်ဘ့ၣ်နၤလၢ, အမၤနီၣ်ယဲအိၣ်တဘျုးဘ့ၣ်ညါယဲနမ့ၢ်ဟူထီၣ်န့ၣ်, လၢအနီၣ်ဂံၢ်ဘၣ်ကွၢ်လၢအနီၣ်ဂံၢ်အီၤ နနထီၣ်မဲာ်သဝီလံနီၤ, ပလဲၤလီၤလၢ သူဝဲထၣ်ဘၣ်, တၢ်သဝံရၣ်လၢကစၢၢ်ခိၣ်န့ၣ်, အိၣ်လၢကစၢၢ်ခိၣ်န့ၣ် ကွၢ်လီၤလၢထံကျိဖျါလၢၤဘၣ် တၢ်သဝံရၣ်, နကွၢ်လီၤမ့ၢ်ဖျါ နကွၢ်တၢ်သးဂ့ၤတံၢ်ယဲလီၤ, အဝဲလဲၤထီၣ်တသ့ဘၣ်ကစၢၢ်ဘၣ်, လၢသူဝဲကျိမး, လၢသူဝဲထၣ် ကီၢ်သူလ့ၤ ကီၢ်သူလ့ၤ, ဝါ, တဖဲလဲၣ်, ဖျါကၠိ, ညီကီၢ်နီၤ လၢပ သူမွဲထၣ်, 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 သူမွဲထၣ်အိၣ်ဝဲန့ၣ်, သဝီလၢနပၤ, သီလဲၤထါန့ၣ် ဘၣ်လဲၤထီၣ်ဝဲဒၣ်လူၤကလီကျီ, ပက့ၤန့ၣ်သီလဲၤထါ, ညီကီၢ်တၢ်ခုသယုၢ်လီၤ, တၢ်ကသုထီၣ်ယၤဂ့ၤတအံၤ, လၢပယိၤကီၢ်, ပအိၣ်လၢသူမွဲကျိ, သူမွဲကျိ, သူမွဲကျိ, ယဲ, ထံလၢဖးတၢ်ကမၤအီၣ်ဝဲဒၣ် ဖးကမူထါခဲကဆ့ဟး, အဒိလၢ, အဒိလၢထီၣ်ခဲကဆ့, သူမွဲကျိ, သူမွဲကျိ, ဖဲလၢဘၣ်န့ၣ် မ့ၢ်ထံဆၢကျိၤဘၣ်လၢစဝးတံၢ်လီၤ, ထံကယၤဘူးလီၤမးနီၤ, ကွၢ်လီၤလၢဖျါဒ်, အလုၢ်ထံမုာ်ဝဲလၢထံဘူးယဲဒ် တၢ်တယလုၢ်ဘူးဝဲ, နဘၣ်ဖီၣ်ဃာ်ဒီးချံကပၤမး, ကသးလီၤစဲးန့ၣ် သၢသၢလွံၢ်သၢ ညီကီၢ်ဒုးဖျါခုၣ်ကၠုၢ်လီၤ, သူဘဲလီၤ, ခုၣ်ဒီကရီလီၤဒီး သူမွဲတြီၤ သူမွဲတြီၤ, အဘျီယီၤ, ညီယီၤ ညီယီၤ, အဖီဝဲအချံမး, မၤဘၣ်ကၠီခီန့ၣ်ဝဲလီၤ, ယန့ၣ်, ဝဲအိၣ်ညီနုၢ်ဖဲဝဲညီဝဲဆဲးလီၤ, နယၤဟီ, အံၤယၤညိပာ်လံ, ခါန့ၣ်ဘျီလၢပျံၤဘိဘိကရံးယၤ, မ့ၢ်ပာ်မ့ၢ်ဧါ, ဝဲဘၣ်ထီၣ်လၢပာ်လံ, က့ၤထီၣ်ကဒါလၢ မ့ၢ်လၢမူ ကဲ ကဲ ကဲ, အံၤဒီး အံၤဒီးလံ. မ့ၢ်ယထီၣ်ကဲလံ, မ့ၢ်ယထီၣ်ကဲကပၤလံ. ကဆါလီၤမ့ၢ်ဧါ. တၢ်ပာ်အံၤဒုးလူၤအီၣ်မ့ၢ်လၢမိၢ်တၢ်လီၢ်တနံၣ်နီတစဲးဘၣ်. ဘၣ်ထီၣ်လဲၤလဲၤလီၤ. ဟဲ ဟိကလါ ဟိကလါ. နီၢ်ဆကါပှၤလူၤဘၢဝးအီၣ်တံၢ်လၢမဲာ်ကျါ, ဟိကလါ ဟိကလါ. အကၠီဘဲလီၤ လၢဘီဘီ လၢလၢအစူၤ အိၣ်ကျဲကပၤ, ဟိကလါတံၢ် ဟိကလါတံၢ်, ဟးလၢတပှီၤပူၤလံနီၤ, လၢသူမွဲနံၤလၢတပှီၤပူၤ. ခဲမးပကလဲၤလီၤဟးလၢဃိဒီးကျဲန့ၣ်, လၢယိၤကီၢ်ဘၣ်မုၢ်ဆဲးလီၤ လၢကီၢ်ကညီဘၣ် တၢ်ခုၣ်လီၤ. ဒီးကၢ်သၣ်ဟဲဖျါဒ် ဟဲမုၢ်ကွၢ်ကၠိ အသးပှၢ်လံဒီး သးမ့ၢ်ဘီၣ်ဒုး သးမ့ၢ်ဘီၣ်ဒုး ဖုသၢကတရံးလီၤတဲာ် စီလီၤဝံၤ အိၣ်ဒီး တၢ်တညီ ညီလီၤဘံဘံနီၤ ခဲမး ပာ်ဆူၣ်ထီၣ်နသးတကဲး တၢ်တဂိၢ်ဘၣ် ဟဲထီၣ် မၤဆူၣ်ထီၣ်နခီၣ်ဒ့ဂံၢ်ကဲး ထီၣ်ကၢမၤသးယဲလဲၣ် ယိၣ်ဘှံးကဲးဝဲကိညါ ဟးအိၣ်ဘှံးအိၣ်ဘှံးလီၤ လၢယံၤဖီတဂၤအံၤ လၢညါန့ၣ် ပအိၣ်န့ၣ် ပဟးတဲတၢ်မုၢ်ယဲလီၤ တဲတၢ်မုၢ် တဲတၢ်မုၢ် ကိးမံၤ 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 ကမဲလီၤမး တၢ်ပျီလံမး အိၣ်ဒီးကၢ်သၣ်လီၤစဲးလၢလွံၢ်ဖဲအပှၢ်သံဒံး အီကဲလၢၤဘၣ် ဟီၣ်ဖိလၢန့ၣ် တဘ့ၣ် 30 ဘျဲၣ်ညါထဲန့ၣ် ဒီးကၢ်သၣ်ယၤ ဘ့ၣ် 35 ဘၣ် 40 လၢညါ ကိးကံထူ အိၣ်လွံၢ်ဖဲညါဒံးဘၣ် သးပှၢ်မး ပှၢ်ဒ်ပှၢ် နအီၣ်န့ၢ်ဒံး မ့ၢ်အဲၣ်သးအီၣ်လၢဘီၣ်ဘီၣ်ဝဲ 30 ဘျဲၣ် ဒ်န့ၣ်ဝဲဆါဝဲယဲလၢအပှၢ်ယဲလဲၣ် အဘီၣ်မးဒိၣ်ဝဲ ဒီးကၢ်သၣ်လၢလၢထံ ခံဘျဲၣ်ညါ သ့လၢဝဲ ခံဘျဲၣ်ယၤ ခံဘျဲၣ်ယၤ ဖျဲၣ်မး ကိးကံသၣ်မံဖျၢၣ်နၤ ပနဲ ပနဲမ့ၢ်ဘၣ် အဝဲ တန့ၢ်ထူ အဟံၣ်တဖျၢၣ်လၢ် ဟံၣ်တဖျၢၣ်လၢ် မ့ၢ်ဒၣ် ဝါဘျီ ဝါဘျီ ဝါဘျီဒုးကရူၢ်ဒုးကရူၢ် တုၤလၢသူမှဲတၢ်သဝီပူၤလံ လၢယိၤကီၢ်ပၤ သူမှဲတၢ်သဝီ သူမှဲတၢ်သဝီ သူအီၤနဲၣ်ဒီဒူၣ်ထံ တၢ်ထူၣ်လိာ်အသၣ် တၢ်သၣ်လိာ်အထူၣ် ထူၣ်န့ၣ်ထူၣ် လါမၠါ ဖးအဲပိၣ် ဖးဖးယၤလၢခါ coconut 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 သူမှဲတၢ် သူမှဲတၢ် တုၤလၢဟံၣ် ဝဲဒၣ်လီၤစဲးတ့သူမှဲတၢ် သူမှဲတၢ် သူမှဲတၢ် သူမှဲတၢ်သဝီ အိၣ်ဒီးဟံၣ်သ့ၣ်ဘၣ်နီၤ ဟံၣ်ဝၣ်နီၤ ကျိၣ်စ့အိၣ်ဒူၣ်ဒီး အိၣ်လၢသ့ၣ်ဘၣ် လီၤမုၢ်လီၤ ကးကျဲအိၣ်ဃ့တဘိ အမုာ်ဝဲသ့ၣ် ထံဆး ထံဆး တၢ်လီၤမုၢ်တံၢ် တၢ်လီၤပၢၤယုၢ်လီၤ ဟဲဖဲဝဲဟံၣ်လဲၣ်မး လီမၤအိၣ်သၣ်နီၤ, လီမၤအိၣ်သၣ်, လၢဝ့ၢ်ဒီးကုဒုယၤ လီမၤအိၣ်သၣ်, ကျဲမုၢ်လီၤမး, လိၣ်ပတီၢ်လီၤ, တဲယိၤထံဆး, ဒိၣ်မုၣ်, ဒိၣ်မုၣ်ဒီးထီယၤခိၣ်သၣ်. ကျဲမုၢ်ဒီး ပူၤကျဲဒိၣ်ဒီး ဝံအကုတဒၢဘျီယၤ. ထီၣ်မၤအိၣ်သးလီၤတံၤဧၢ. အိၣ်မးအိၣ်. လီၤမုၢ်လီၤမး သူမုၢ်သၣ်. ထီၣ်တၢ် တၢ်ကဟီထူၣ်ဝဲနီၤ, ကဟီ ကဟီ, အိၣ်ဒီးစံၣ်မဲ ကဟီ, အသၣ်အိၣ်ဒီး သၣ်ထီၣ်သၣ်အိၣ်. ပၢ်ဟီ ပၢ်ဟီ, ထူၣ်ဖုလီၤမးနီၤ, ထူၣ်ဖုလီၤမးနီၤ, မၤအိၣ်သး မၤအိၣ်သး, သးအိၣ်ဖးယံၤမး, လီၤစဲးဒီဒူၣ်ဒံးဧါ. အိၣ်ပိာ်လီၤဖျါအံၤ, မၤအိၣ် မၤအိၣ်, မၤအိၣ်လၢ သးအိၣ်ဒီဒူၣ်, မၤအိၣ်လၢ ထီၣ်မနုၤအုးန့ၣ်တၢ်လၢနီၤ, ကွၢ်ထီၣ်မနုၤအုးန့ၣ် အခါအီၤ အအိၣ်ဒီးဃၣ်အီၤနီၤယဲနီၤ, ခံဖျၢၣ်, ဘၣ်လံဧါလၢ, ပအီၣ်တလၢာ်လၢၤဘၣ်ဟု, မၤအိၣ်သး မၤအိၣ်သး, ပှၤမၤအိၣ်တထူၣ်န့ၣ် အသးအိၣ်ဒီဒူၣ်ဒီး ပူၤန့ၣ်လၢ ပူၤန့ၣ်လၢဖိတမံၤ, လၢကု မၤအိၣ်သး မၤအိၣ်သးလဲၣ်, လၢ အသးဆၢယၤ, အသးဆၢ, ကဝဲဒၣ် ဘၣ်တဝံၤ, တဆးဝဲ, တၢ်ဘျုး, တၢ်ဘျုးမးနီၤ, ဟးဃုယၤမး, ဟးလီၤတဲဖျါ, OK OK, ဝံၤအကုတတဘျီလီၤ, ဝံၤအကုနီတဘျီဘၣ်. ဟးပာ်, ဝဲဟးကျဲဘၣ်ဒီး, ထံဆး ထံဆး, မၤအိၣ်သး မၤအိၣ်သး, က့ၤအီၣ်မၤအိၣ်သးဝဲ. လၢသူမှဲထၣ်အံၤ ဟဲလီၤဒ်လၢသူမှဲထၣ်အံၤ, မၤအိၣ်သးဒီကု, ယတဲဘၣ်ဒီး, ယကိးက့ၤဒၣ်, အမ့ၢ်လၢညါထူကလၢၤမိၢ်ဟံၣ်လံ နကွၢ်အံၤတၢ်တခါလီၤအီၣ်လီၤအီညါန့ၣ်, သုထံၣ်ဘူးဘၣ်ဒံးဧါ, လံဝဲဖီထီၣ်ဝဲကသူဒီး, ဆီညါ, ဝံၤဒၣ်, လံကသူထံ, တၢ်လီၤတၢ်လၢဝံၤရၣ်နီၤ ယတဲအီၤလၢကျိာ်ပူၤစလးစစး, နီၢ်မၤသးလီၤယဲသးမၤသးလီၤ, အ့ ပၢ်တလူၢ်ခ့သၣ် ဆီညါခါနီၤ တမ့ၢ်ဆီညါကလီကလးဒီး ဝံၤရၣ်, ယထံၣ်ဒၣ်, ထံၣ်လၢဆီညါန့ၣ်လဲၣ်ဒီး, နီၢ်မၤသးလီၤယဲသးဂ့ၤဧါ, ဝံၤတံၢ်နီၤ ဝံၤတံၢ်နီၤ မူတံၢ်တၢ်မံၤဖိအီၣ်မံၤဟီ, တၢ်တိၢ်တိၢ်လီၤအီၣ်လီၤအီညါ, တံၢ်အီၣ်မံၤဟီသ့ညါ, နဖိမုၣ်ဂၤဒီးအီၣ်မံၤတပှၢ်လၢအဝဲစံၣ်ဒဲးပှၤတူ, အီၣ်မံၤတကဲးကဲးလီၤန့ၣ် အထီၣ်လံကွံလီၤန့ၣ်နၤ, အဒဲမရၣ်ဒုနီၤ, အဒဲမရၣ်ဒုနီၤ, တၢ်ဒုန့ၣ်ဝဲဒဲမရၣ်အီၤလံ, ဒီး, တံၤပှၢ်ဆိလၢနမဲာ်ညါ, ဘၣ်လံခွါ တၢ်ဂၤန့ၣ် တၢ်ဂၤန့ၣ် ဘၣ်ဝဲလံ တၢ်ဂၤန့ၣ် ဘၣ်လံခွါ. မူပီၤ ကူဒုလီၤ. တဘျီညါတၢ်ပှ့ၤထီၣ်ယါခဲလၢာ်ခဲဆ့လီၤ. ကပာ်က့ၤလံ, တဲတၢ်ခူၣ်တခါန့ၣ်, ခူၣ်ထံ, တၢ်ခူၣ်ဝဲတခါန့ၣ်, အမၤလၢပှၤဆံး, မ့မ့ၢ်ဒ်အီၤ, အလဲၤဟဲထံဒ်လၢထံကိၢ်မး, ထံကိၢ်, ထံကိၢ်ဘၣ်ဒီး, ပလဲၤကွၢ်ဒီးဝဲဒီဒူၣ်မး, လၢတဟါန့ၣ် Yellowstone န့ၣ် အိၣ်ယဲနီၤနီၤ, အမၤကိၢ်ဒိန့ၣ် ဝဲလဲၤလီၤဝဲဘ့ၣ်ဘုကၠီလီၤ, အကိၢ်လၢခါဒ်မံ, အတကိၢ်န့ၣ်, အနီၢ်ဘှ့ၣ်ဒီဂၤလီၤန့ၣ် အိၣ်ဒံးလၢနစုမဲာ်လီၤန့ၣ်, လၢကဲဘၣ်မ့ၢ်ကဲဘၣ်လီၤ, လၢကဲဘၣ်လီၤ. ခူၣ်လံ, မၤကဝၤမၤဝဲတမ့ၢ်ကဲနီၤ, တၢ်န့ၣ်ပှ့ၤန့ၣ်က့ၤကၠီဒီး မဲာ်လီၤဝဲသး, မၤရ့ချံဒ်, မၤတခူၣ်လၢစုဒီး ယဲဒၣ်ဆါ, အတလိၣ်ဘၣ်ဆ့ၣ်နီၤတကဲ, အညါမ့ၢ်တခူၣ်နၤယၤ အညါနၤယၤ, ညါယဲဒီး, ဘၣ်မၤတံၢ်လီၤထီၣ်ဘၣ်ယၤဒီး ထီၣ်သံဟီ ထီၣ်ဆၣ်လီၤဒီး, မၤဆၣ်က့ၤအထီၣ်ယဖးက့ၤန့ၣ်, ယလဲၤပှ့ၤအီၣ် အဝဲပှ့ၤန့ၢ်အီၤန့ၣ် အတဲအသံအီၣ်ဝဲတဝံၤအတၢ်ဘျါသံလီၤ, အတသံဘၣ် အမၤဘၣ်, တဒုးအီၣ်ဆၣ်န့ၣ် အတၢ်ဘျါသ ံ. ဝဲအလီၤတဲာ်, တၢ်ခါအံၤလီၤတဲာ်, တၢ်ခါအိၣ်ဖဲမ့ၢ်ခါမ့ၢ်ဧါ, တၢ်ကဲထီၣ်သးခိၣ်တဲ, ယကွၢ်လီၤဘၣ်ယၤ အိၣ်ကဲပူၤဖဲန့ၣ်ခါအံၤဒီး, ခိၣ်နူာ်လဲၣ်, ဆိကမိၣ်သးလၢအထီၣ်ဝဲဒုးဟီ, တၢ်ကီအံၤသးဘၣ်ယမၤမုာ်ဒၣ်, အချ့လဲၣ် အချ့ဒိၣ်န့ၢ်က့ၤဝဲ, မုာ်ဘၣ်န့ၣ် ဟဲက့ၤပာ်ထီၣ်ဒီးခိၣ်ဒီးလၢသီတကၢ်ဟီ, ကစၢ်လီၤတဲာ်, ယတဲမိၢ်ဧၢ လၢယၤနခိၣ်န့ၣ် ဘၣ်ခိၣ်လၢစုလီၤလံ ဝဲဟဲက့ၤခိၣ်ငါလံလံ, ခိၣ်လၢစုဒုးပှ့ၤညါဟဲငါယၤယမၤဘျးလဲၣ်, တက့ၤဘၣ်မ့ၢ်ဘၣ်, ခဲအံၤယဲဘၣ် လၢတၢ်ယဲဘၣ်ယခိၣ်ကဲဘၣ်လီၤဂၤ, ယဲနလံၤခိၣ်မုၢ်လၢ ပှၤဒူၣ်ဒၣ် အက့ၤဝဲလၢညါအဖျါဒၣ်အခွံလုၢ်လၢစုကီး, အဝဲယဟဲပာ်လီၤ ယဟဲလီၤဘျီဒုး ယဟဲဆီလီၤယတၢ်ခါအံၤဘၣ်, အတခွံလုၢ်လၢအစုလီၤနီတဂၤလဲၣ်တနၤ န့ၣ်နီၤ, တၢ်ဟဲလဲၤပှ့ၤလၢပျီညါ, အတၢ်ဘျးတၢ်, အတၢ်ဘျးတၢ်န့ၣ်, အရ့ၣ်ဝံၤဟီ, ပှၤဘျးလၢ, နဝံၤချ့လဲၣ်, အဝဲဘၣ်ဒီး, လီၤမၤတံၢ်အီၤလီၤန့ၣ် ဒ်သိးပှၤဝံၤတံၢ်မတၤလဲၣ်, အဝဲကၠီဝဲဒုလီၤန့ၣ်, ပှၤတဲနၤဘၣ်တဲနၤ, မၤဝဲကၢ်နၤအံၤန့ၣ်, တကးဝဲအိၣ်ဒၣ်အိၣ်လၢကးဝဲ, ကဲလီၤမး ခူလံန့ၣ်, ခီဒ်သိး, တဲဖဲလီၤဂီၤလၢမ့ၢ်သူဝဲထါနီၤ, ခူဝဲလံက့ၤ, ဒဲလီၤခူဝဲဒံးဘၣ်, လံလဲၣ် ဘၣ်မၤယီယီနီၤ နမ့ၢ်က့ၤအမဲာ်တၢ်မိၢ် က့ၤကွဲးသုအလိၤအခူလံဟံးလၢ, အယဲၢ်, ကၠီသိနပှ့ၤနတၢ်ဟီနူနီတၢ်ယခါတဖျၢၣ်ဝီဒုး နဝဲအခူငါဒုးန့ၣ် လၢကဲဒၣ်ဟီ, ပှၤဟဲခူလၢအိၣ်, ဘၣ်ခိးတံၢ်တၢ်နံၤဟီဘၣ်, အခါသံဘၣ်ညီပူၤနၤယဲလီၤ ခူလီၤ, ပှၤသုးဖိဒီး, အကးလၢ uniform, ကဘီလီၤဘျၢန့ၣ်, ဖဲလဲၣ်ဖဲလဲၣ်, ဘၣ်ကီးန့ၣ်, အလီၤဘျၢဆံးလီၤ, Let's go. ဒီးတၢ်ပိာ်မုၣ်အဃးတၢ်ဆူၣ်ဘၣ်, အိၣ်လဲၤလံ, နမ့ၢ်တခူၣ်ဝဲ, တၢ်လၢယၤဘၣ်ဘၣ်, တလဲၤဘၣ်ဒဲးတၢ်ဘၣ်ပနၢ်, ကလဲၤလီၤ ကလဲၤလီၤ, အိၣ်ကဲလီၤအံၤ. ကလဲၤလီၤ ကလဲၤလီၤ, ခူလုၢ်ထံဆါ, ခူလုၢ်ဖးန့ၣ်, ဘိလၢလံ ဘိလၢလံ, ခိၣ်မုာ်တၢ်, မၤယၤလၢ, နဘျး, န့ၣ် အိၣ်ကဲလီၤ, ဝီခံဝီလီၤ, လဲၤပူၤလဲၤ, လဲၤပူၤဘၣ်, အတုၤသီယဲနီၤ. မ့ၢ်ကတၢ်တဲမးလၢနီၢ်သးနီၤနီၤ, လၢပလဲၤယၤ လဲၤအိၣ်ဒီးဘျုးဝီန့ၣ်, အိၣ်ဝဲဖုထီၣ်စဲးဖိ, တဘၣ်ဘၣ်, မၤတလိၣ်လၢာ်လံက့ဘၣ် ဟီဒၣ်တမၤလၢဟဲ, အဘီကၢ်ယၤဖးဒိၣ်ဒံးဧါ. တၢ်မံၤပာ်လိၣ်, ဟဲမၤဝဲလဲၣ်, အဟံၣ်အိၣ်ကဲအံၤဟီ, တၢ်ဟီၣ်ခိၣ်ဝဲတဲဒၣ်အသီၣ်အံၤတမံၤဒီး, အသီၣ်အံၤလီၤဂာ်ဒ်သိးလၢအဝဲ, ကဝဲဒံး ကနၣ်ဒီးနီၤ, တၢ်လဲၤထီၣ်တၢ်ချၢခံ ပှၤဒိးတ့ၢ်ဝဲဒၣ်ဒီး, တၢ်ချၢခံ, တၢ်ချၢခံတနၤအံၤဒီး, ကွၢ်ကၠူလီၤဒီး, စ့ပယၤ, နကၠီ, နမၤတၢ်န့ၣ် တဘၣ်ယၤ, တကျၢမံၤနဘၣ်ယၤ, တကျၢထူတကျၢယၤ, နဝဲ, လံယီၤ, ခွါယံၤသးဝဲနၤမံၤ, တၢ်ခွါယံၤတမံၤ, ဟဲထီၣ်လံယၤ, လၢနၤတၢ်ချၢခံန့ၣ်